1 ၡမူၤအ့လး အဆၢဒိၣ် 16 ဆၢဖိ 21, ဒီးတုၤတၢ်အၢတမံၤလၢယွၤအိၣ်ဝဲလၢစီၤစီလူးအလိၤ, ဒီးတၢ်မၤအသးလၢစီၤဒၤဝံးဟံးန့ၢ်တနၢ်တစိၤ, ဒီးတ့တၢ်လၢအစု, ဒီးစီၤစီလူးအသးမုာ်ထီၣ်က့ၤ, ဒီးတၢ်ဂ့ၤထီၣ်က့ၤလၢအဂီၢ်, ဒီးတၢ်အၢတမံၤန့ၣ်ဟးထီၣ်ကွံာ်လၢအအိၣ်လီၤ. ဒီးတုၤတၢ်အၢတမံၤလၢယွၤအိၣ်ဝဲလၢစီၤစီလူးအလိၤ, ဒီးတၢ်မၤအသးလၢစီၤဒၤဝံးဟံးန့ၢ်တနၢ်တစိၤ, ဒီးတ့တၢ်လၢအစု, ဒီးစီၤစီလူးအသးမုာ်ထီၣ်က့ၤ, ဒီးတၢ်ဂ့ၤထီၣ်က့ၤလၢအဂီၢ်, ဒီးတၢ်အၢတမံၤန့ၣ်ဟးထီၣ်ကွံာ်ဝဲလၢအအိၣ်လီၤ. 1 ၡမူၤအ့လး အဆၢဒိၣ် 16 ဆၢဖိ 21. ဆၢကတီၢ်နၣ်ရံၣ်အံၤန့ၣ် ပှၤလၢကဟ့ၣ်ခီဟ့ၣ်နီၤယွၤကလုၢ်ကထါန့ၣ်မ့ၢ်ဝဲဒၣ် မိၢ်သရၣ်မုၣ် Doctor ဟ့ၣ်တၢ်မုၣ်န့ၣ်လီၤ. မုၢ်န့ၣ်မ့ၢ်ဝဲဒၣ် Academic Dean တဂၤလၢပှၤကညီဘျၢထံယီၣ်ဂ့ၢ်ပီညါဖၠၣ်စိမိၢ် KBTS န့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢလၢပှဲၤဆူအမိၢ်စုပူၤန့ၣ်လီၤ. ယွၤမၤတၢ်အဒိၣ်တဖၣ်လၢယဂီၢ်ဒီးယသးခုလၢအဃိန့ၣ်လီၤ. တၢ်လၢတၢ်သူၣ်ဝံၣ်သးဆၢ တၢ်ဒ့တၢ်အူန့ၣ် မ့ၢ်ဝဲဒၣ်တၢ်ကစီၣ်ခံယူၢ်တယူၢ်, ဖုမုၢ်ကပနၢ်ဟူမး တၢ်သူၣ်ဝံၣ်သးဆၢသ့ၣ်တဖၣ် ဒီးတၢ်ဒ့ဖိသ့ၣ်တဖၣ်န့ၣ် အဝဲမ့ၢ်ဝဲဒၣ်တၢ်အိၣ်ဒီးအခီပညီ ကဲထီၣ်တၢ်သူၣ်မံသးမုာ် တၢ်သူၣ်မံသးမုာ် လၢပှဲၤဝဲလံနီၤ. ဘၣ်ဆၣ်သနာ်က့န့ၣ် Music Department အဝဲသ့ၣ်ဟ့ၣ်ယၤတၢ်ခွဲးတၢ်ယာ်ဝဲနီၤ လၢတနွံညါအံၤ လၢယကဟဲမၤသကိးဃုာ်တၢ်အဃိသတးဒီး စံးဘျုးဘၣ်ပှၤဘၣ်မူဘၣ်ဒါ အိၣ်မူအိၣ်ဒါသ့ၣ်တဖၣ်, ဒ်န့ၣ်အသိး တၢ်အိၣ်ဖှိၣ်ဝဲနီၤ, တၢ်အိၣ်ဖှိၣ်လၢအတူၢ်လိာ်မုာ်ယၤ လၢတၢ်သူၣ်အိၣ်သးအိၣ် စံးဘျုးဘၣ်သုဝဲကိးနံၤနီၢ်ဂၤဒဲးန့ၣ်လီၤ. ဒီးလၢတနံၤညါအံၤ လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သး တၢ်ဂ့ၢ်ဖိန့ၣ် ဒ်အမ့ၢ် Music Department ဟံးန့ၢ်ဝဲ တၢ်ဆၢကတီၢ်အသိးန့ၣ် တၢ်ဂ့ၢ်အခိၣ်တီဖိန့ၣ်မ့ၢ်ဝဲဒၣ် တၢ်ဒ့တၢ်အူတၢ်သူၣ်ဝံၣ်သးဆၢ အတၢ်စိတၢ်ကမီၤလီၤ. The power of music တၢ်ဒ့တၢ်အူ တၢ်သူၣ်ဝံၣ်သးဆၢအတၢ်စိတၢ်ကမီၤန့ၣ်လီၤ. ပမ့ၢ်ကွၢ်လၢပကစၢ်ယွၤဝဲနီၤ ဟ့ၣ်ပှၤဟီၣ်ခိၣ်ဖိသ့ၣ်တဖၣ် gift ဝဲနီၤ လၢတၢ်ဟ့ၣ်သ့ၣ်တဖၣ်အကျါန့ၣ် တၢ်ဟ့ၣ်လၢအအိၣ်ဒီးအသဟီၣ်ဝဲနီၤ လၢအစိအကမီၤ အဝဲန့ၣ်န့ၣ် ပကထံၣ်ဘၣ်ဝဲ ဒီးတၢ်ဟ့ၣ်အဝဲန့ၣ်အဃိသတးဒီး ကယဲၢ်တၢ်သူၣ်အုးသးအုးနီၤ တၢ်တဘၣ်လီၢ်ဘၣ်စးသ့ၣ်တဖၣ်န့ၣ် ဟါမၢ်ကွံာ်ဝဲ, တၢ်သူၣ်ဟးဂူာ်သးဟးဂီၤသ့ၣ်တဖၣ် ဟါမၢ်ကွံာ်ဝဲ, တၢ်လၢအတဘၣ်လီၢ်ဘၣ်စးလီၤမုၢ်လီၤပှီၢ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်က့ၤအသး, ဒီးပှၤလၢအတအိၣ်လၢကစၢ်ယ့ၣ်ၡူးခရံာ်အမဲာ်ညါသ့ၣ်တဖၣ်န့ၣ် ဟဲက့ၤဆူကစၢ်ယ့ၣ်ၡူးခရံာ်အမဲာ်ညါ, အဝဲအံၤမ့ၢ်ဒၣ်လၢတၢ်သူၣ်ဝံၣ်သးဆၢတၢ်ဒ့တၢ်အူလၢပစံးလၢအမ့ၢ် music မ့ၢ်နီၤ လၢကစၢ်ယွၤအတၢ်ဟ့ၣ်အံၤအဃိန့ၣ်လီၤ. အဃိဒီး ပမ့ၢ်တဲလၢ music န့ၣ် အဝဲအံၤန့ၣ် တၢ်သူၣ်ဝံၣ်သးဆၢတၢ်ဒ့တၢ်အူအံၤန့ၣ် ကဲထီၣ်တၢ်သူၣ်ခုသးခုနီၤ, ပမ့ၢ်နၢ်ဟူန့ၣ် တၢ်သူၣ်မံသးမုာ်နီၤ, တဘျီဘျီန့ၣ် ပကနၣ်မုာ်ကဲၣ်ဆိးလီၤဂာ်ဒ်သိးဒၣ် ပထီၣ်ဘၣ်ဆူမူခိၣ်ဘီမုၢ်ဒၣ်လဲာ်လီၤ. ဘၣ်ဆၣ်ပကသ့ၣ်ညါ တၢ်သူၣ်ဝံၣ်သးဆၢတနီၤနီၤဒုးအိၣ်ဝဲဒၣ်ဝဲနီၤ, ပမ့ၢ်ကနၣ်ဒီး ပမဲာ်ထံလီၤဒီး ပဘၣ် ပသးတမုာ်ပဟီၣ် တၢ်သူၣ်ဝံၣ်သးဆၢဒ်န့ၣ်တနီၤစ့ၢ်ကီး အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ဖဲပသးဟးဂီၤနီၤ ပသူၣ်လီၤဘှံးသးလီၤတီၤ ပနာ်က့ၤ ပဒိကနၣ်က့ၤတၢ်သူၣ်ဝံၣ်သးဆၢဝံၤဒီး ပန့ၢ်က့ၤတၢ်ဂံၢ်တၢ်ဘါတၢ်မုၢ်လၢ်စ့ၢ်ကီး အိၣ်ဝဲဒၣ်န့ၣ်လီၤ. တၢ်ဝဲအံၤန့ၣ် တမ့ၢ်တၢ်ဘၣ်ဆၢဘၣ်တီဘၣ်. အဝဲအံၤမ့ၢ်ဝဲဒၣ် တၢ်အစိတၢ်ကမီၤ လၢအမ့ၢ် the power of music အဃိန့ၣ်လီၤ. အဃိသတးဒီး music န့ၣ် အိၣ်ဝဲဒၣ်ဒီးအတၢ်စိတၢ်ကမီၤလီၤ. ယသ့ၣ်နီၣ်ထီၣ်က့ၤ 2007, 2007 န့ၣ် ယလဲၤထီၣ်ကၠိလၢ မနံၤလၢ်, ဒီးဖဲန့ၣ်န့ၣ် ပှၤလၢအသးဒ်သိးယၤဆၢဒုးကသ့ၣ်ညါဝဲနီၤ, ပှၤသးဝံၣ်တၢ်ဖိလၢအမ့ၢ် ရ့ၣ်မိၢ်ဝဲနီၤ, ပှၤဖိသၣ်ခဲအံၤဒုးမ့ၢ်အဲၣ်ဒိးသ့ၣ်ညါမးကသ့ၣ်ညါလီၤ. အဝဲမ့ၢ်သးဝံၣ်တၢ်အကလုၢ်န့ၣ် လီၤဂာ်ဒ်သိးပှၤအဲၣ်ဒိးဟီၣ်ဝဲနီၤ, အကလုၢ်ဖိန့ၣ် ကယီကယီဒီးအဲၣ်ဒိးဟီၣ်အကလုၢ်ဒ်န့ၣ်, ယဲစ့ၢ်ကီးန့ၣ် ယလဲၤ ယတဟးဖးဘူးလၢယဟံၣ်ဘၣ်ဘၣ်, ဒီးဖဲန့ၣ်န့ၣ် ယလဲၤဒီး တုၤလၢဟါခီနီၤ, ယလဲၤတုၤသီဒီးကဘီယူၤဆၢမ့ၢ်ထီၣ်န့ၣ် ယဲစ့ၢ်ကီးယကနၣ်တၢ်သးဝံၣ် ယအဲၣ်ဒိးဟီၣ် ယအဲၣ်ဒိးဟဲက့ၤယဟံၣ်နီၤ, အခီပညီန့ၣ် တၢ်သူၣ်ဝံၣ်သးဆၢဟ့ၣ်ပှၤ, အခီပညီန့ၣ် တၢ်သယုၢ်သညိဝဲနီၤ, ကဲထီၣ်ပှၤ ဒ်န့ၣ်လီၤ. ဒ်န့ၣ်အသိး ဖဲလၢ COVID-19 ဆၢကတီၢ်န့ၣ် တၢ်သးဝံၣ်ဖိတခါမ့ၢ်ပှၤကသ့ၣ်ညါဒုးတဲတဘၣ်ဝဲနီၤ, အဝဲန့ၣ်လၢ Korea, South Korea အပှၤသးစၢ်ဖိတဖုန့ၣ် သးဝံၣ်ဝဲဒၣ် Life Go On မ့ၢ်နီၤ, တၢ်သးဝံၣ်အဝဲအံၤစ့ၢ်ကီးန့ၣ် ကဲထီၣ်ဝဲဒၣ် တၢ်မုၢ်လၢ်အသီသ့ၣ်တဖၣ်ဝဲနီၤ, ဆၢကတီၢ်ဖဲန့ၣ် ဟီၣ်ခိၣ်ဒီဘ့ၣ်န့ၣ် အိၣ်လၢ ပကဘၣ်တဲလၢ lockdown ပဘၣ်အိၣ် social distance ဒ်န့ၣ်အသိး ပဟံၣ်ဖိဃီဖိတနီၤန့ၣ် လီၤမုၢ်လီၤမၢ်ဝဲနီၤ, ပှၤကိးဂၤဒဲးန့ၣ် အိၣ်ဒီးတၢ်သးလီၤဘှံးသးလီၤတီၤအဆၢကတီၢ်န့ၣ် ပှၤသးဝံၣ်တၢ်ဖိလၢ South Korea တဖုန့ၣ် ပှၤသးစၢ်ဖိသ့ၣ်တဖၣ် အတၢ်သးဝံၣ်လၢ Life Go On န့ၣ် ကဲထီၣ်ဝဲဒၣ် တၢ်မုၢ်လၢ်ဒီးဟီၣ်ခိၣ်ဒီဘ့ၣ်ဘၣ်သူၣ်ဘၣ်သးန့ၣ်လီၤ. အဃိဒီးလၢတနံၤညါအံၤန့ၣ် ယကတဲတၢ်ဂ့ၢ်ဖိဘၣ်ဃးဒီးတၢ်သူၣ်ဝံၣ်သးဆၢအိၣ်ဝဲဒၣ်ဃုဘီ, ထီဒုတထီစ့ၢ်ကီးဘၣ်, ကအိၣ်ဝဲဒၣ်ဃုဘီန့ၣ်လီၤ. အဃိဒီး လံာ်စီဆှံဖိ တၢတဆၢဘၣ်နီၤ, အဝဲအံၤဒုန့ၣ် ပှၤဖးထီၣ်န့ၢ်ပှၤဝံၤလံဘၣ်နီၤ, ဖျါဖဲ 1 ၡမူၤအ့လး အဆၢဒိၣ် 16 အဆၢဖိ 23 န့ၣ်လီၤ. ဖျါဝဲဖဲအံၤစ့ၢ်ကီးလီၤ. အဃိသတးဒီး ပမ့ၢ်ကွၢ်အံၤန့ၣ် အဝဲန့ၣ်ပကထံၣ်ဘၣ်ဝဲဒၣ် စီၤစီလူးအတၢ်အိၣ်မူဘၣ်နီၤ. စီၤပၤစီၤစီလူးန့ၣ် မ့ၢ်ဝဲဒၣ်ပှၤယူဒၤဖိ အစီၤပၤအဆိကတၢၢ်တဂၤလီၤ. အဝဲအံၤန့ၣ် sorry, ပှၤအံၣ်စရ့လးဖိအစီၤပၤအဆိကတၢၢ်တဂၤ ဘၣ်တၢ်ဃုထၢထီၣ်အီၤလၢကစၢ်ယွၤ. ဘၣ်ဆၣ်သနာ်က့တဘျီန့ၣ် အဝဲမၤကိၢ်အသးဝဲနီၤ, တဒိကနၣ်ဝဲဒၣ်ကစၢ်ယွၤအကလုၢ်ကထါအဆၢကတီၢ်န့ၣ် တၢ်စုဝဲလၢ ယွၤအသးမုၢ်စီဆှံဟးသဒၣ်အီၤလီၤ. ဒီးတုၤလၢယွၤအသးမုၢ်စီဆှံဟးသဒၣ်အီၤအဆၢကတီၢ်န့ၣ် အဝဲအသးပူၤန့ၣ်ပှဲၤဒီးတၢ်အၢဝဲနီၤ, တၢ်သူၣ်အၢသးအၢဟဲနုာ်လီၤလၢအသးညါပူၤ, ဒီးဖဲန့ၣ်န့ၣ် အဝဲန့ၣ်ဘၣ်ကိၢ်ဘၣ်ဂီၤ, အဝဲန့ၣ်အသးန့ၣ်အိၣ်ဒီးတၢ်သးဒ့ဒီ တၢ်သးတဂၢၢ်တကျၢၤ, အဝဲမ့ၢ်ဆ့ၣ်နီၤလၢ ပကတဲလၢ စီၤပၤအလီၢ်ပစိာ်ဒၣ်လဲာ်န့ၣ် အဝဲအိၣ်ဒီးတၢ်ဆီၣ်သနံးအါမးန့ၣ်လီၤ. ပကထံၣ်ဘၣ်အဝဲအံၤ စီၤပၤစီၤစီလူးအတၢ်အိၣ်မူလီၤ. လၢဖဲန့ၣ်အဆၢကတီၢ်န့ၣ် အခ့အပှၤဆှၢတဲအီၤလၢဝဲနီၤ, နမ့ၢ်ကိး ပှၤဒ့တၢ်, ပှၤဒ့တနၤန့ၣ်, ပှၤဒ့တၢ်သ့တဂၤလၢကဟဲဒ့တၢ်လၢနမဲာ်ညါန့ၣ် ကယဲၢ်တၢ်သးအၢသ့ၣ်တဖၣ်အံၤကဟါမၢ်လီၤ. ဒီးဖဲန့ၣ်န့ၣ် အဝဲတဲဘၣ် မ့ၢ်စ့ဒ်န့ၣ်န့ၣ် လဲၤကိးန့ၢ်ယၤ ပှၤလၢအဒ့တၢ်သ့တဖၣ်. ဒီးဖဲန့ၣ်န့ၣ် အခ့အပှၤတဲဘၣ်အီၤလၢ ပမ့ၢ်တဲလၢဘ့းသလ့ဃ့ၣ်န့ၣ် ပှၤကွၢ်သိအိၣ်တဂၤဝဲနီၤ, အမံၤလၢစီၤယံၤၡဲ, အဝဲအိၣ်ဒီးအဖိခွါဖိ စီၤဒၤဝံးနီၤ, အဝဲဒ့တနၤသ့လီၤ. ဒီးဖဲန့ၣ်န့ၣ် အဝဲမၢပှၤဟဲကိးလီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤဟဲကိး စီၤဒၤဝံးအဆၢကတီၢ် စီၤဒၤဝံးအစုမုၣ်ဖိသ့ၣ်တဖၣ် ဖဲအဘၣ်ဒိလီၤလၢ တနၤအပျံၤဖိသ့ၣ်တဖၣ်ဒီး တၢ်သးဝံၣ်အသီၣ်ဖိသ့ၣ်တဖၣ်ဟဲထီၣ်အဆၢကတီၢ်န့ၣ် သးအၢသ့ၣ်တဖၣ်အံၤန့ၣ် ဟါမၢ်ကွံာ်ဝဲဒၣ်ကယီကယီဒီး တၢ်သူၣ်မံသးမုာ်သ့ၣ်တဖၣ်န့ၣ် ဟဲက့ၤနုာ်ဝဲဒၣ်လီၤ. အဃိပသ့ၣ်ညါလၢ စီၤဒၤဝံးန့ၣ် အဝဲဘၣ်တၢ်ဒိးဖှူအီၤလၢသိ, အဃိသတးဒီးအဝဲအတၢ်ဒ့စ့ၢ်ကီးန့ၣ် အဝဲအံၤန့ၣ် အိၣ်ဒီးအစိအကမီၤ, အဃိသတးဒီး တမ့ၢ်ထဲလၢ သူၣ်အၢသးအၢဒိၣ်ဘၢဒိၣ်ခံပှၤအဆၢကတီၢ်န့ၣ် တၢ်စံၣ်တဲၤတဲလီၤ တၢ်ဟ့ၣ်ဂံၢ်ဘါအဒိၣ်အမုၢ်သ့ၣ်တဖၣ်မးဘၣ်. မ့မ့ၢ်ခီ တၢ်သူၣ်ဝံၣ်သးဆၢ တၢ်ဒ့တၢ်အူယိယိဖိဒၣ်လဲာ်န့ၣ် ဟံးန့ၢ်ကွံာ်ဝဲဒၣ် ပတၢ်သူၣ်ခံသးခံး တၢ်တဘၣ်လီၢ်ဘၣ်စး ဒီးတၢ်နီၢ်သး ဒီးအအၢအသီသ့ၣ်တဖၣ်န့ၣ် ပထူၣ်ဖျဲးထီၣ်ကွံာ်ဝဲဒၣ်သ့န့ၣ်လီၤ. အခဲအံၤပဝဲကိးဂၤဒဲး ပမ့ၢ်ဘၣ်ကွၢ်န့ၣ် ပအိၣ်လၢတၢ်သးဒူတဘၣ်လီၢ်ဘၣ်စးဘၣ်, ဒ်သိးဖိမုၣ်ကတၢ်ထုကဖၣ်အသိး ပအိၣ်ဒီး psychologically, mentally ဝဲနီၤ လၢအမၤတံာ်တာ်ပှၤ ခီဖျိလၢတၢ်အိၣ်သးအါမံၤ ပဟံၣ်ဖိဃီဖိသ့ၣ်တဖၣ်အဃိလီၤ. အဃိသတးဒီး အဝဲအံၤ music မ့ၢ်ဝဲဒၣ် နီၢ်သး အတၢ်ပီးတၢ်လီ spiritual tools ဖိတခါ လၢပကသူအီၤလၢပတၢ်အိၣ်မူအပူၤ လၢပကမၤဒိၣ်ထီၣ်ဂ့ၤထီၣ် ပနီၢ်သးအတၢ်ဒိၣ်ထီၣ်အဂီၢ်န့ၣ်လီၤ. လံာ်စီဆှံဖိခံဆၢတဆၢအံၤန့ၣ် အဝဲဖျါဝဲဒၣ်ဖဲ မၤတၢ်အဆၢဒိၣ် 16 အဆၢဖိ 25 ဒီး 26 လီၤ. ဒီးအဝဲန့ၣ်ပာ်ဖျါဝဲဒၣ်လၢ ဒီးလၢဖးဖီမုၢ်န့ၣ် စီၤပီလူးဒီးစီၤစံလါဘါထုကဖၣ်တၢ်, ဒီးသးဝံၣ်သးဆၢယွၤဒီးပှၤဃိာ်ဖိကနၣ်ဝဲလီၤ. ဒီးဟီၣ်ခိၣ်ဟူးဝးဝဲသတူၢ်ကလာ်ဒိၣ်မး, တုၤဃိာ်အခီၣ်ထံးဟူးဝးဝဲဒီး တြဲၤခဲလၢာ်အိးထီၣ်အသးတကီၢ်ခါ, ဒီးပှၤခဲလၢာ်အပျံၤလီၤဃံၤဝဲလီၤ. အဝဲအံၤပကသ့ၣ်ညါဘၣ်ဝဲဒၣ် တၢ်ဂ့ၢ် ခံမံၤတမံၤမ့ၢ်နီၤ လၢယအဲၣ်ဒိးတဲန့ၣ် မ့ၢ်ဝဲဒၣ် music န့ၣ်မ့ၢ်စုကဝဲၤလၢ အဟ့ၣ်ပှၤတၢ်မၤနၢၤအဂီၢ်လီၤ. A weapon for victory. Music မ့ၢ်ဝဲဒၣ် weapon တၢ်စုကဝဲၤတခါလၢပကမၤနၢၤတၢ်အဂီၢ်လီၤ. ပမ့ၢ်ကွၢ်ဖးဖီမုၢ်မုၢ်တနၤဝဲနီၤ လၢပှၤရိမ့ၤဖိအဃိာ်ညါပူၤန့ၣ် တၢ်ခံးသူ တၢ်ဂိၢ်တၢ်ခုၣ် ဒီးတၢ်ဘှ့ၣ်တၢ်ဘှီၣ် ဒီးပှၤအါဂၤန့ၣ်အိၣ်ဒီး တၢ်လီၤဘှံးသးလီၤတီၤ ဒီးအဝဲသ့ၣ်တဖၣ်န့ၣ် အိၣ်ဒီးတၢ်သူၣ်ဟးဂူာ်သးဟးဂီၤလၢဃိာ်ပူၤလီၤ. ဖဲန့ၣ်အဆၢကတီၢ်န့ၣ် တၢ်မၤအသး အိၣ်ဝဲဒၣ်သတူၢ်ကလာ် အိၣ်ဖျါထီၣ်ဝဲဒ်အံၤလီၤ. ပမ့ၢ်ကွၢ်စီၤပီလူးဒီးစီၤစံလါန့ၣ် တမ့ၢ်လၢအဝဲသ့ၣ် မၤကမၣ်တၢ်မၤတၢ်ဒဲးဘးအဃိသတးဒီး ဘၣ်နုာ်လီၤလၢဃိာ်ပူၤဘၣ်. အဝဲသ့ၣ်န့ၣ်မ့ၢ်ဒၣ်ကစၢ်ယွၤ ခ့ပှၤသ့ၣ်တဖၣ်လီၤ. ဘၣ်ဆၣ်တချုးလၢအဝဲသ့ၣ်နုာ်လီၤဘၣ်ဆူဃိာ်ပူၤန့ၣ် အဝဲသ့ၣ်ထံၣ်ဘၣ်ဒီး ပှၤပိာ်မုၣ်ဖိတဂၤမ့ၢ်နီၤ ကူၣ်ပိာ်မုၣ်ဖိတဂၤလၢ အဝဲ ပကတဲလၢတၢ်နါအိၣ်လၢအပူၤအီၤနီၤ, အဃိသတးဒီးအဝဲသ့ၣ်သးအိၣ်ဘၣ်ဝဲ သးကညီၤဘၣ်ဝဲအဃိသတးဒီး စီၤပီလူးဒီးစီၤစံလၤန့ၣ် အဝဲသ့ၣ်နီၣ်ထူလီၤန့ၢ်ဝဲဒၣ် ပိာ်မုၣ်ဖိန့ၣ်လၢတၢ်နါ, ဖဲန့ၣ်အဆၢကတီၢ်န့ၣ် အဝဲအကစၢ်န့ၣ် သူၣ်ဒိၣ်သးဒိၣ်, ဒီးဖဲန့ၣ်န့ၣ် တဲကဘျံးကဘျၣ်, တဲကမၣ်ဝဲဒၣ်လၢ စ့သ့ၣ်တဖၣ်န့ၣ် စ့ဘၣ်ဘျုးသ့ၣ်တဖၣ်န့ၣ် ဟါမၢ်, အဃိသတးဒီးအဝဲတၢၢ်ဝဲအဃိသတးဒီး စီၤပီလူးဒီးစီၤစံလၤခံဂၤန့ၣ် ဘၣ်တၢ်တွံၢ်အီၤ, ဘၣ်တၢ်ဆှၢအီၤလၢ ပှၤ ပကတဲဒ်လဲၣ် ပဒိၣ်ပပှၢ်, ပှၤအိၣ်ဒီးတၢ်စိကမီၤသ့ၣ်တဖၣ်အမဲာ်ညါ, ဒီးအဝဲသ့ၣ်တဖၣ်န့ၣ် တီၢ်ဝဲဒၣ်စီၤပီလူးစီၤစံလၤလၢနီၣ်ထီၣ်ဝဲနီၤ, တီၢ်ဝဲ ဝံၤဒီးအသွံၣ်သ့ၣ်တဖၣ်ယွၤလီၤ, ဝံၤဒီးအဝဲသ့ၣ်စၢဃာ်ဝဲဒၣ်လၢထးသွဲန့ၣ်လီၤ. အဃိဒီးပမ့ၢ်ကွၢ် စီၤပီလူးဒီးစီၤစံလၤန့ၣ် အဝဲသ့ၣ် complain ဝဲသ့လီၤ. တမၤကမၣ်ဘၣ်တၢ်ဘၣ်, ဘၣ်ဆၣ်သနာ်က့န့ၣ် ဘၣ်တၢ်မၤအီၤနးနးကလဲာ်ဝဲနီၤ, ဘၣ်တၢ်မၤဆါအီၤ, အဃိသတးဒီးအသးဟးဂီၤသ့, သူၣ်ဒိၣ်သးဖျိးသ့, ပာ်ဒ့ၣ်ပာ်ကမၣ်သ့, ဘၣ်ဆၣ်သနာ်က့န့ၣ် အဝဲသ့ၣ်တမၤဝဲဒ်န့ၣ်ဘၣ်. ဖဲလၢဖးဖီမုၢ်အဆၢကတီၢ်န့ၣ် အဝဲသ့ၣ်စးထီၣ်ဃ့ဘါထုကဖၣ်တၢ်, ဝံၤအလီၢ်ခံန့ၣ် သးဂုာ်ဝဲဒၣ်ထးသးဝံၣ်သ့ၣ်တဖၣ်တယုၢ်ဘၣ်တယုၢ်, သးဂုာ်ဝဲဒၣ်ဖးဒိၣ်ဝဲနီၤ, သးဂုာ်ဝဲဒၣ်ဖးဒိၣ်, ဒီးဖဲန့ၣ်စံးထီၣ်ပတြၢၤကစၢ်ယွၤ ဒီးပမ့ၢ်ကွၢ်တၢ်စံးထီၣ်ပတြၢၤအဝဲသ့ၣ်အတၢ်သးဝံၣ်န့ၣ် လဲၤခီဖျိဟူထီၣ်လၢဃိာ်ဒီတဖျၢၣ်ညါဝဲနီၤ, လီၤဂာ်ဒ်သိးဒၣ် နးလၢအိၣ်ဒီးအကနၣ်တဘ့ၣ်လဲၤခီဖျိဝဲဒၣ်, လဲၤခီဖျိကွံာ်ဃိာ်တဖျၢၣ်န့ၣ်လီၤ. အဃိဒီးတၢ်သူၣ်ဝံၣ်သးဆၢဝံၤအလီၢ်ခံန့ၣ် တၢ်မနုၤမၤအသးလဲၣ်, ဟီၣ်ခိၣ်ဟူထီၣ်ဖဲန့ၣ်, ဒီးဖဲန့ၣ် တြဲၤသ့ၣ်တဖၣ်န့ၣ်အိးထီၣ်အသး, ဒီးထးသွဲလၢဘၣ်တၢ်စၢဃာ်လၢပှၤဃိာ်ဖိသ့ၣ်တဖၣ်အခီၣ်သ့ၣ်တဖၣ်န့ၣ် အဝဲန့ၣ်ထူၣ်ဖျဲးထီၣ်ကွံာ်ဝဲဒၣ်လီၤ. တမ့ၢ်ထဲလၢစီၤပီလူးဒီးစီၤစံလၤခံဂၤဘၣ်, ကယဲၢ်ပှၤဃိာ်ဖိခဲလၢာ်စ့ၢ်ကီးန့ၣ် အထးသွဲသ့ၣ်တဖၣ်န့ၣ် အဝဲသ့ၣ်န့ၣ်လီၤဘ့ၣ်ကွံာ်ဝဲဒၣ်န့ၣ်လီၤ. အဃိသတးဒီးအဝဲသ့ၣ်အဂီၢ်န့ၣ် သီၣ်တလိၣ်, နီၣ်ဝံၣ်ခံတလိၣ်ဘၣ်. အဝဲသ့ၣ်အဂီၢ်န့ၣ် တလိၣ်လၢကဘၣ်လဲၤဟ့ၣ် ပှၤခိးတၢ်ဒီးကဘၣ်မၢအိးထီၣ်န့ၢ်အီၤ တြဲၤစ့ၢ်ကီးတလိၣ်ဝဲဘၣ်, တလိၣ်ဝဲလၢကသူဝဲဒၣ်အဂံၢ်အဘါဝဲနီၤ တလိၣ်စ့ၢ်ကီးဘၣ်, ဒီးတလိၣ်လၢကမၤထူၣ်ဖျိဝဲနီၤ ကမၤထူၣ်ဖျိဃိာ်စ့ၢ်ကီးတလိၣ်ဝဲဘၣ်နီၤ. အဝဲသ့ၣ်အစုကဝဲၤန့ၣ်မ့ၢ်ဒၣ် တၢ်စံးဘျုးစံးထီၣ်ပတြၢၤကစၢ်ယွၤတၢ်သူၣ်ဝံၣ်သးဆၢန့ၣ်လီၤ. အဃိဒီး တၢ်လၢပက music န့ၣ် ပသ့ၣ်ညါဘၣ်လၢ ဒုးဟ့ၣ်ပှၤတၢ်သူၣ်ခုသးခုဝဲနီၤ. ဒ်စီၤပီလူးဒီးစီၤစံလၤခံဂၤန့ၣ် တမ့ၢ်လၢအဝဲသ့ၣ်ထူၣ်ဖျဲးဝဲမး စံးထီၣ်ပတြၢၤသးဝံၣ်တၢ်ဘၣ်နီၤ. တချုးလၢအထူၣ်ဖျဲးန့ၣ် အဝဲသ့ၣ်စံးထီၣ်ပတြၢၤသးဝံၣ်တၢ်တုၤလၢအထူၣ်ဖျဲးထီၣ်ကွံာ်ဝဲဒၣ်တစုန့ၣ်လီၤ. အဃိသတးဒီးပသ့ၣ်ညါဘၣ် တၢ်သးဝံၣ်လၢအသီၣ်ထီၣ်လၢဖးဖီမုၢ်, ဖးဖီမုၢ်အဆၢကတီၢ်ဝဲအံၤန့ၣ် အဝဲဟ့ၣ်ထီၣ်ဝဲဒၣ် မုၢ်ဂီၤဝဲနီၤ, အခီပညီန့ၣ် မုၢ်အတၢ်ကပီၤ ဖဲလၢတၢ်ခံးတၢ်နၤအဆၢကတီၢ်ဝဲနီၤ. ဒီးဖဲန့ၣ်န့ၣ် တမ့ၢ်ထဲလၢတၢ်ထူၣ်ဖျဲးအိၣ်ထီၣ်လၢ အဝဲသ့ၣ်အဂီၢ်ဘၣ်, ပှၤလၢအအိၣ်သကိးဒီးအီၤသ့ၣ်တဖၣ်ဝဲနီၤ, ပှၤလၢအအိၣ်လၢအကပိာ်ကပၤခဲလၢာ်စ့ၢ်ကီး ဒိးန့ၢ်ဘၣ်ဝဲဒၣ်တၢ်ထူၣ်ဖျဲးန့ၣ်လီၤ. အဃိဒီးအဝဲအံၤန့ၣ် ပကဘၣ်သ့ၣ်ညါလၢ music အဝဲအံၤန့ၣ် ပသူအီၤလၢပတၢ်အိၣ်မူအတၢ်လဲၤခီဖျိ ဒ်သိးပကမၤနၢၤတၢ်, ပှၤကိးဂၤဒဲးန့ၣ် သးဝံၣ်တၢ်သ့လီၤ. အဃိသတးဒီးပသးဝံၣ်တၢ်သ့ဒ့တၢ်သ့ ပသူအီၤလၢပကမၤနၢၤတၢ် လၢပဟီၣ်ခိၣ်အံၤန့ၣ် အဝဲအံၤန့ၣ် တၢ်သူၣ်ဝံၣ်သးဆၢတၢ်ဒ့တၢ်အိၣ်ဒီးစိကမီၤန့ၣ်လီၤ. ဒီးတၢ်သၢခါတခါလၢယအဲၣ်ဒိးတဲန့ၣ် အဖျါဝဲဒၣ်ဖဲ ခံကွဲးနီၣ်တၢ်အဆၢဒိၣ် 21 ဝဲနီၤ, ခံကွဲးနီၣ်တၢ်အဆၢဒိၣ် 20 အဆၢဖိ 21 ဝဲနီၤ. ဒီးကူၣ်လိာ်အသးဒီးပှၤဂီၢ်မုၢ်ဝံၤဒီး ပာ်ပှၤသးဝံၣ်ယွၤဖိ, ဒီးပှၤလၢအကစံးထီၣ်ပတြၢၤတၢ်စီဆှံ ဃံအလၤ ဖဲအလဲၤထီၣ်လၢပှၤသုးမုၢ်အမဲာ်ညါအဖၢမုၢ်ဒီး စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. လံာ်စီဆှံတဆၢအံၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ် ခံကွဲးနီၣ်တၢ်အပူၤန့ၣ် စီၤပၤယဟိၤၡဖးဝဲနီၤ, ပကထံၣ်ဘၣ်အဝဲပၢတၢ်အစိၤန့ၣ် ကီၢ်ယူဒၤန့ၣ် ပှၤဟဲဒုၣ်ဒါဆၢဟဲ ဝးတရံးကဝီၤဃာ်အီၤဝဲနီၤ, လၢအမ့ၢ်ပှၤအမိၢ် ပှၤမိၢ်ဧါ ပှၤမုၢ်နၤဖိသ့ၣ်တဖၣ်န့ၣ် ဟဲဒ်သိးကဒုးတၢ်လီၤ. ပမ့ၢ်ကွၢ်စီၤယဟိၤၡဖးစီၤပၤန့ၣ် အတၢ်တအိၣ်ဘၣ်စၢၤ ready ဘၣ်, အခီပညီအသုးမုၢ်သံၣ်ဘိ ဒီးဒ်န့ၣ်အသိးအတၢ်ကတဲာ်ကတီၤတအိၣ်ဘၣ်. ပမ့ၢ်ကွၢ်လၢဟီၣ်ခိၣ်ဖိအတၢ်ထံၣ်န့ၣ် တမ့ၢ်လၢကမူဘၣ်, အခီပညီအဝဲသ့ၣ်ကထူၣ်ဖျဲးအဂီၢ်န့ၣ် တမ့ၢ်လၢကညီဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်အိၣ်လၢအလီၢ်န့ၣ်ဒုန့ၣ် ပကပျံၤတၢ်ဒီးပကသူၣ်ကျဲၤတၢ်ကျ့ကျ့လီၤဝဲနီၤ, ပကမၤဂ့ၤထီၣ်ပသုးမုၢ်သံၣ်ဘိဧါ, ပကမၤဂ့ၤထီၣ်ပစုကဝဲၤဧါ. ဘၣ်ဆၣ်သနာ်က့န့ၣ် အဝဲန့ၣ် တမၤအါထီၣ်အသုးမုၢ်သံၣ်ဘိစ့ၢ်ကီးဘၣ်, တမၤအါထီၣ်အစုကဝဲၤစ့ၢ်ကီးဘၣ်, ဒ်န့ၣ်အသိးသဘီဂ့ၤထီၣ်စ့ၢ်ကီးအလံာ်ကဟၣ်သ့ၣ်တဖၣ်စ့ၢ်ကီးဘၣ်. မ့မ့ၢ် ပမ့ၢ်ကွၢ်လၢပှၤသုးဖိစ့ၢ်ကီးန့ၣ် တလဲၤပာ်ဝဲလၢတၢ်ဒုးပျီအပူၤဘၣ်. အဝဲသ့ၣ်အပှၤသုးဖိ မ့မ့ၢ်တခီန့ၣ် အဝဲထၢဖှိၣ်ဝဲဒၣ် musician ပှၤလၢအသူၣ်ဝံၣ်သးဆၢတၢ်တဖၣ်န့ၣ် အဝဲကိးဖှိၣ်ဝဲ, ဒီးဖဲန့ၣ်န့ၣ် အဝဲတဲဘၣ်ဝဲဒၣ် ပှၤအခ့အပှၤသ့ၣ်တဖၣ်ဝဲနီၤ, အခဲအံၤန့ၣ် ပတဒုးတၢ်ဘၣ်နီၤ, ပကသးဝံၣ်စံးထီၣ်ပတြၢၤကစၢ်ယွၤလီၤ. အဝဲမၢဝဲဒၣ်ပှၤသးဝံၣ်တၢ်ဖိသ့ၣ်တဖၣ်လဲၤလၢအမဲာ်ညါနီၤ, ဆှၢဝဲဒၣ် ပှၤသူၣ်မုာ်သံၣ်ဘိသ့ၣ်တဖၣ်လၢတၢ်မဲာ်ညါ, သူၣ်မုာ်သံၣ်ဘိပိာ်အခံ, အဝဲသ့ၣ်တဖီၣ်ဝဲဒၣ် နးဧိၤဘီဧိၤတၢ်စုကဝဲၤနီတမံၤဘၣ်နီၤ. အဃိသတးဒီးပကထံၣ်ဘၣ် တၢ်မၤနၢၤ တမ့ၢ်ဟဲလၢတၢ်ဂံၢ်တၢ်ဘါဘၣ်နီၤ, အဝဲသ့ၣ်မၤနၢၤဒုၣ်ဒါသ့ၣ်တဖၣ် ခီဖျိဒၣ်လၢတၢ်သးဝံၣ်တၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. အဃိသတးဒီးအဝဲအံၤမ့ၢ်ဝဲဒၣ် တၢ်ဂ့ၢ်သၢဘီတဘီလၢ music န့ၣ်မ့ၢ်ဝဲဒၣ် စုကဝဲၤလၢပကလဲၤခီဖျိမၤနၢၤကွံာ် တၢ်ကီတၢ်ခဲအဂီၢ်န့ၣ်လီၤ. ဒီးတၢ်လွံၢ်ဘီတဘီလၢယအဲၣ်ဒိးတဲအီၤန့ၣ် မ့ၢ်ဝဲဒၣ် music လၢအမ့ၢ် ဟ့ၣ်ထီၣ်ဝဲဒၣ် တၢ်သးအတၢ်ဂံၢ်တၢ်ဘါဖဲလၢပအိၣ်ဒီးတၢ်တူၢ်ဘၣ်ခီၣ်ဘၣ်အဆၢကတီၢ်န့ၣ်လီၤ. ပကထံၣ်ဘၣ် music န့ၣ်လီၤ, ပမ့ၢ်အိၣ်ဒီးတၢ်သး တၢ်ကိၢ်တၢ်ဂီၤန့ၣ် ပမ့ၢ်ကနၣ်ဒီး မၤစၢ်လီၤတၢ်ဂံၢ်စၢ်ဘါစၢ်ဖိနီၤ, အခီပညီပတၢ်သးဟးဂီၤသ့ၣ်တဖၣ် မၤဖှံထီၣ်က့ၤပှၤ မၤဘၣ်လီၢ်ဘၣ်စးက့ၤပတၢ်အိၣ်မူလီၤ. ဒီးယသ့ၣ်နီၣ်ထီၣ်ဖဲလၢမုၢ်ဂၤကတနံၤယလဲၤဟ့ၣ်တၢ်သိၣ်လိလၢ ဝ့ၢ်မဲဆီးအခါန့ၣ် ပှၤတဲဘၣ်ယၤလၢ အိၣ်ဒီးဖိသၣ်သးစၢ်ဖိတဂၤဝဲနီၤ, အဝဲအဲၣ်ဒိးဟဲဒုးထံၣ် ပှၤအဲၣ်ဒိးဟဲဒုးထံၣ်လၢယၤလီၤ. ဒီးဖဲန့ၣ်န့ၣ် ဖိသၣ်သးစၢ်ဖိတဂၤဝဲနီၤ, တမ့ၢ်ဒုးဖိသၣ်သးစၢ်ဖိတဂၤအံၤန့ၣ် ယတဲဟဲထံၣ်သ့လီၤ. ဒီးဖဲအဝဲဟဲအဆၢကတီၢ်ယကွၢ်န့ၣ်နီၤ, ပှၤသးစၢ်ဝဲန့ၣ်န့ၣ် အမဲာ်သၣ်န့ၣ် ဖျါ အုၣ်သပှီၤဝဲနီၤ, အခီပညီတမုာ်တခုၣ်ဘၣ်, ဒီးအမဲာ်သၣ်န့ၣ် တအဲၣ်ဒိးတဲတၢ်အါအါစ့ၢ်ကီးဘၣ်, ဝံၤဒီး ပကတဲဒ်လဲၣ် အတၢ်အိၣ်မူန့ၣ် ပနၢ်ဟူဘၣ်လၢ ခီဖျိလၢပှၤတဲန့ၣ် ယသ့ၣ်ညါဘၣ်က့ၤလၢ အဟံၣ်ဖိဃီဖိသ့ၣ်တဖၣ်န့ၣ် ခီဖျိလၢထံကီၢ်တၢ်ဒုးတၢ်ယၤအဃိသတးဒီး ပ့ၤပိာ်လီၤဒီးသံကွံာ်ဝဲဒၣ်ခဲလၢာ်လီၤ. အိၣ်တ့ၢ်အဝဲထဲတဂၤ, ဒီးအဝဲစ့ၢ်ကီးန့ၣ် ဟဲက့ၤတုၤဆူ ယိၤကီၢ်တကပၤဒီးအဝဲမၤသကိးတၢ်ဝဲနီၤ, လၢတၢ်မ့ၢ်တၢ်တီအဂီၢ် ဒီးဖဲန့ၣ်အဝဲထံၣ်ဘၣ်ဝဲဒၣ် တၢ်ဒုးတၢ်ယၤတၢ်ယွၤဂၤသွံၣ်ဂၤစီၤကိးနံၤဒဲးဝဲနီၤ, ဝံၤဒီးအဝဲမံတဘၣ်တန့ၢ်သ့ၣ်တဖၣ်အသီအါအဆၢကတီၢ်န့ၣ်နီၤ, အသးန့ၣ် အ mentally ဝဲနီၤ, စိတ်ပိုင်းဆိုင်ရာ န့ၣ် တဘၣ်လီၢ်ဘၣ်စးလၢၤ အဃိသတးဒီး အဝဲန့ၣ်ဟီၣ်လဲၤဟီၣ်တသ့ဘၣ်, နံၤလဲၤနံၤတသ့ဘၣ်, ဝံၤဒီးအမဲာ်သၣ်လၢတမုာ်စ့ၢ်ကီးဘၣ်, ဒီးဖဲန့ၣ်အဆၢကတီၢ်န့ၣ် ယတဲအီၤတၢ်ဘၣ်ဆၣ်သနာ်က့န့ၣ် အဝဲန့ၣ်တဖျါလၢကအဲၣ်ဒိးတဲယၤတၢ်နီတမံၤဘၣ်ဝဲနီၤ, အဃိသတးဒီးပတဲ ပကဒိကနၣ်သကိးဒၣ်တၢ်သးဝံၣ်လီၤ, music ဖိလီၤ, ပဒိကနၣ်သကိးဒ်သိးသိးဖိဝဲနီၤ, ဒီးယဟ့ၣ်ဂံၢ်ဟ့ၣ်ဘါအီၤဝဲနီၤ, တလိၣ်နတဲယၤတၢ်မနုၤမးဝဲနီၤ, တၢ်လၢယတဲနၤဖိသ့ၣ်တဖၣ်ဖိ နမ့ၢ်ကနၣ်လၢသ့အီၤလီၤ, နမ့ၢ်တအဲၣ်ဒိးကနၣ်လၢသ့အီၤလီၤ, ယတဲအီၤတၢ်ဝဲဟ့ၣ်ဂံၢ်ဟ့ၣ်ဘါအီၤဝဲနီၤ, ဒီး music ဖိလီၤ, ဒီး တနံၤမးတနံၤဝဲနီၤ, ခံသီသၢသီဝံၤအလီၢ်ခံန့ၣ်နီၤ, ယထံၣ်လၢ အမဲာ်သၣ်ဖိန့ၣ် ကပူၤလီၤတစဲးဝဲနီၤ, ဒီးစးထီၣ်ဖဲန့ၣ် အဝဲအဲၣ်ဒိးကတိၤတၢ်က့ၤဝဲနီၤ, လၢပှၤအဂၤဘၣ်မနုၤအဃိသတးလဲၣ်န့ၣ် ယနၢ်ပၢၢ်လၢ အဝဲအိၣ်ဒီး trauma ဖးဒိၣ် ခီဖျိလၢအဟံၣ်ဖိဃီဖိတၢ်လီၤမး, ဒီးကိးနံၤဒဲးအဝဲထံၣ်ဘၣ် တၢ်သွံၣ်သ့ၣ်တဖၣ်ဝဲနီၤ, ဒီးတမံဘၣ်ဝဲဒၣ်လၢလၢပှဲၤပှဲၤအဃိသတးဒီး အဝဲအိၣ်ဒီးသး အတၢ်ဂံၢ်တၢ်ဘါတလၢပှဲၤဘၣ်ဝဲနီၤ. အဃိသတးဒီးအဝဲကဲထီၣ်သးဒ်န့ၣ် ဘၣ်ဆၣ်ယထံၣ်လၢအဆိကတၢၢ်န့ၣ် တမ့ၢ်လၢယတၢ်ဟ့ၣ်ဂံၢ်ဟ့ၣ်ဘါဘၣ်, ခီဖျိလၢ music အဃိသတးဒီး မၤကပူၤလီၤက့ၤအသးပူၤဝဲနီၤ, ကယီကယီဒီး လၢခံန့ၣ် အဝဲနံၤကမှံထီၣ်က့ၤဝဲဒၣ်လီၤ. အဝဲအံၤမ့ၢ်ဒၣ် တၢ်လၢယပလၢၢ်ဘၣ်လၢဝဲနီၤ, music န့ၣ် အဝဲအံၤန့ၣ် ဟ့ၣ်ဝဲဒၣ် တၢ်သူၣ်သးဆၢတၢ်ဒ့တၢ်အူဟ့ၣ်ဝဲဒၣ်ပှၤတဂၤဝဲနီၤ, ဒ်သိးတၢ်အိၣ်မူဆီတလဲက့ၤအဂီၢ်န့ၣ်သ့ဝဲဒၣ်လီၤ. ဒ်န့ၣ်အသိးဝဲနီၤ, ယထံၣ်ဘၣ်လၢတၢ်ဂီၤမူတခါန့ၣ်နီၤ, ပိာ်မုၣ်တဂၤန့ၣ် အဝဲဘၣ်ဝဲဒၣ် cancer ဝဲနီၤ, အဝဲဘၣ်ဝဲဒၣ် cancer တၢ်ဆူးတၢ်ဆါ, ဒီးဖဲန့ၣ်အဆၢကတီၢ်န့ၣ် အဝဲဘၣ်ဟံးန့ၢ်ဝဲဒၣ် chemotherapy အဆၢကတီၢ်န့ၣ်နီၤ, အဝဲမၤမနုၤလဲၣ်န့ၣ် အဝဲအိးထီၣ်ဝဲဒၣ် earphone ဖိဒီးကနၣ်ဝဲဒၣ်တၢ်သးဝံၣ်ဝဲနီၤ, ကနၣ်ဝဲတၢ်သးဝံၣ်လၢ ထးသးဝံၣ်အပူၤသ့ၣ်တဖၣ် ဒီးကနၣ်ဝဲဒၣ်တၢ်ဒ့ဖိသ့ၣ်တဖၣ်ဝဲနီၤ, ဒီး ပှၤသံကွၢ်အီၤဝဲနီၤ, အဝဲန့ၣ်န့ၣ် နပလၢၢ်ဘၣ်ဒ်လဲၣ်န့ၣ် အဝဲတဲဒၣ် ယသးမုာ်ယသးဖှံထီၣ်လီၤ. ဒီးကသံၣ်သရၣ်န့ၣ်နၢ်ပၢၢ်ဝဲဒၣ်လၢ music အဝဲအံၤန့ၣ် တမၤဆါ တမၤဘျါအဝဲအတၢ်ဆါလၢအမ့ၢ် cancer ဘၣ်. ဘၣ်ဆၣ်သနာ်က့န့ၣ် အဝဲကသ့လဲၤခီဖျိဝဲဒၣ်အတၢ်ဆါတခါအံၤလၢ အတၢ်ဂံၢ်တၢ်ဘါဘၣ်နီၤ, ကွၢ်ဆၢၣ်မဲာ်ဝဲကသ့အဂီၢ်န့ၣ် music အဝဲအံၤဟ့ၣ်အီၤတၢ်ဂံၢ်တၢ်ဘါလီၤ. အဃိသတးဒီးအဝဲအံၤစ့ၢ်ကီးမ့ၢ်ဝဲဒၣ်တၢ်အုၣ်သးလၢပထံၣ်ဘၣ်ဝဲနီၤ, လၢမုၢ်မဆါတနံၤညါအံၤန့ၣ်လီၤ. ဒီးဒ်န့ၣ်အသိးန့ၣ် တ တမ့ၢ်ထဲလၢပှၤဟီၣ်ခိၣ်ဖိဘၣ်နီၤ, ပှၤကညီသ့ၣ်တဖၣ်ဘၣ်နီၤ, တၢ်မုၢ်တၢ်ဘိ ဆၣ်ဖိကီၢ်ဖိသ့ၣ်တဖၣ်ဒၣ်လဲာ်န့ၣ် အဝဲသ့ၣ်ဘၣ်သူၣ်ဘၣ်သးဝဲဒၣ် တၢ်ဒ့တၢ်အူတၢ်သူၣ်ဝံၣ်သးဆၢန့ၣ် ယဖးဘၣ်စ့ၢ်ကီးလီၤနီၤ. ဒီးဒ်သိးယကွၢ်ကွၢ်ဝဲနီၤ, ပှၤစဲအ့ၣ်ဖိသ့ၣ်တဖၣ်မၤကွၢ်ဝဲဒၣ် တၢ်မုၢ်တၢ်ဘိဝဲနီၤ, အဝဲသ့ၣ်ထၢနုာ်ဝဲဒၣ်သူၣ်တၢ်ဝဲနီၤ, ဒ်သိးသူၣ်တၢ်လၢ ပကတဲလီၤဂာ်ဒ်သိး plastic ကိၢ်တၢ်ဖးဒိၣ်ညါပူၤဝဲနီၤ, ဖဲန့ၣ်န့ၣ် အဝဲသ့ၣ်ထၢနုာ်ဝဲဒၣ် တၢ်သူၣ်ဝံၣ်သးဆၢဖိသ့ၣ်တဖၣ်ဝဲနီၤ, အခီပညီ melody ဖိသ့ၣ်တဖၣ်ဒီး ဖီဖိသ့ၣ်တဖၣ် တၢ်ဒိးတၢ်လၣ်သ့ၣ်တဖၣ်န့ၣ် ပကတဲလၢ ဖီထီၣ်ဂ့ၤထီၣ်ဒိၣ်ထီၣ်ဝဲနီၤ, ပကထံၣ်ဘၣ်အဝဲန့ၣ်န့ၣ် အဝဲအံၤမ့ၢ်ဝဲဒၣ် research တခါလီၤ. အဃိသတးဒီး ဖဲယလဲၤတုၤ Singapore န့ၣ် ယတဲဝဲနီၤ, အဝဲန့ၣ်အဃိသတးဒီး Orchid Garden န့ၣ် ပှၤထၢနုာ်လီၤဝဲနီၤ, တၢ်သးဝံၣ်ဖိသ့ၣ်တဖၣ်န့ၣ် ဒ်သိးဖီဖိသ့ၣ်တဖၣ်န့ၣ် ထီဘိန့ၣ် က fresh ဝဲနီၤ, အဝဲသ့ၣ်ကဖီထီၣ်ဒီး အဝဲသ့ၣ်တဖၣ်န့ၣ် ဒီးတထံၣ်လၢအလီၤဘျးအသးဘၣ်ဝဲနီၤ, အဝဲစ့ၢ်ကီးမ့ၢ်ဝဲဒၣ်တၢ်ထံၣ်န့ၣ်ဝဲနီၤ, ဒီးပှၤကညီသ့ၣ်တဖၣ်ဃုထံၣ်န့ၣ်ဒီး အဝဲသ့ၣ်မၤဝဲဒၣ်လီၤ. ဒ်န့ၣ်အသိး ယဖးဘၣ်ဝဲနီၤ လၢ Australia န့ၣ် ပှၤဘူၣ်တၢ်ဝဲနီၤ, ပှၤဘူၣ်ဆီတၢ်ဝဲနီၤ, ဒီးပှၤဘူၣ်ဆီသ့ၣ်တဖၣ်န့ၣ် ပှၤတၢနုာ်န့ၢ်အီၤလၢ တၢ်သူၣ်ဝံၣ်သးဆၢဝဲနီၤ, mellow music ဝဲနီၤ, music ဖိလၢအိၣ်ကယီကယီဖိန့ၣ် ပှၤတၢနုာ်န့ၢ်အီၤလၢပှၤဘူၣ်ဆီသ့ၣ်တဖၣ်အပူၤ, ဒီးဆီသ့ၣ်တဖၣ်န့ၣ် ကနၣ်တၢ်သးဝံၣ်ဒီးဒံးဝဲဒၣ်လီၤ. ဒီးတၢ်လၢဆီန့ၣ်ညီနုၢ်ဒုး ကဒံးဒၣ်တဖျၢၣ်သ့နီၤ, ဘၣ်ဆၣ်သနာ်က့န့ၣ် ပှၤထံၣ်န့ၢ်လၢ research န့ၣ် အဝဲသ့ၣ်န့ၣ် အသးအိၣ်ဝဲနီၤ, အသးမုာ်ဒီးတနီၤနီၤန့ၣ် ဆီဒံးဝဲဒၣ်တနံၤန့ၣ် တဖျၢၣ်ခံဖျၢၣ်လၢအိၣ်အီၤလီၤ. အဝဲသ့ၣ်ထံၣ်ဝဲဒၣ်ဝဲနီၤ, တၢ်ဝဲန့ၣ်တခါ, ဒီးဒ်န့ၣ်အသိး ပှၤဘူၣ်ကျီၢ်သ့ၣ်တဖၣ်စ့ၢ်ကီးဒံးဝဲနီၤ, ထၢနုာ်န့ၢ်ဝဲဒၣ်တၢ်သူၣ်ဝံၣ်သးဆၢလၢအဝဲသ့ၣ်ပှၤဘူၣ်တၢ်အလီၢ်ဒီး ကျီၢ်သ့ၣ်တဖၣ်အံၤန့ၣ် ဟ့ၣ်ထီၣ်ဝဲဒၣ်တၢ်နုၢ်ထံဝဲနီၤ, အါန့ၢ်ဒံးအပူၤကွံာ်န့ၣ် အဝဲသ့ၣ်ထံၣ်န့ၢ်ဝဲဒၣ်ဝဲနီၤ, လၢ Australia research တခါယထံၣ်ဘၣ်လီၤ. ဒီးဒ်န့ၣ်အသိးလၢ Japan စ့ၢ်ကီး ယဖးဘၣ်တၢ်အဝဲန့ၣ်စ့ၢ်ကီးလီၤဝဲနီၤ, အဝဲသ့ၣ် ပှၤတနီၤနီၤဒုးကအီၣ်ဘူးလီၤဝဲနီၤ, Wagyu meat ဝဲနီၤ, အခီပညီန့ၣ် တၢ်ဝဲန့ၣ်န့ၣ် ကျီၢ်အညၣ်ဝဲန့ၣ် ကပူၤဒီးနအီၣ်ဘဲဒိၣ်မးလီၤ. ဒီးအဝဲန့ၣ်န့ၣ် ဘၣ်တၢ်တဲအီၤဒ်လဲၣ်န့ၣ် ကျီၢ်ဖဲန့ၣ်န့ၣ် ပှၤမ့ၢ်ဘူၣ်န့ၣ် ပှၤ massage န့ၢ်အီၤဝဲနီၤ, ပှၤစံၣ်န့ၢ်အီၤ, ပှၤဒုးကနၣ်အီၤတၢ်သးဝံၣ်တဘျီန့ၣ် ကျီၢ်ဝဲန့ၣ်န့ၣ် ပကတဲဒ်လဲၣ် အဖံးအညၣ်ဝဲနီၤ, ဒ်သိးပှၤကညီဒုး ပကတဲလၢပှၤလဲၤမၤ spa သ့နီၤ, ဒီးကျီၢ်သ့ၣ်တဖၣ်အံၤန့ၣ် ဖံးအညၣ်ဝဲဆၢကပူၤနီၤ, ဒီးပှၤအီၣ်ဘဲနီၤ, ဒီး restaurant န့ၣ် အပှ့ၤဒိၣ်လီၤ. အဝဲအံၤမ့ၢ်ဒၣ် တၢ်လၢအဘၣ်ထွဲဒီးအခီပညီ တၢ်ဒ့တၢ်အူဝဲနီၤ, ဒီးလၢယထံၣ်ဘၣ်လၢစဲအ့ၣ်ဒီးပှၤကညီသ့ၣ်တဖၣ် ချုးသ့ၣ်ညါဒီး အဝဲသ့ၣ် ဒုးဘၣ်ထွဲဝဲဝဲနီၤ, အဝဲအံၤမ့ၢ်တၢ်လၢယထံၣ်အီၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်ယဲၢ်မံၤတမံၤလၢယအဲၣ်ဒိးတဲန့ၣ် တၢ်သူၣ်ဝံၣ်သးဆၢ တၢ်ဒ့တၢ်အူလၢအမ့ၢ် music ခဲလၢာ်န့ၣ် တမ့ၢ်တၢ်စီတၢ်ဆှံဘၣ်. ပတဲလၢဖုမုၢ်က music န့ၣ် အဝဲအိၣ်ဒီးအသဟီၣ်, အဝဲဟ့ၣ်ထီၣ်တၢ်သူၣ်ခုသးခု, ဒီးဟ့ၣ်ထီၣ်တၢ်ဂံၢ်တၢ်ဘါအသိးန့ၣ် အဝဲစ့ၢ်ကီးန့ၣ် နသူအီၤလၢနတၢ်တိာ်မ့ၢ်တဂ့ၤအဃိသတးန့ၣ် ကဲထီၣ်တၢ်ကီတၢ်ခဲ, တၢ်လီၤပျံၤလီၤဖုး, ဒီးကဲထီၣ်စ့ၢ်ကီးတၢ်ဘၣ်ယိၣ်ဘၣ်ဘီသ့စ့ၢ်ကီးလီၤ. ပမ့ၢ်ဘၣ်ကွၢ်က့ၤလၢယဃ့းစက့လးအဆၢဒိၣ် 28 အပူၤန့ၣ် ပကထံၣ်ဘၣ် Lucifer န့ၣ် တချုးလၢအဝဲန့ၣ် လီၤတဲာ်ဆူဟီၣ်ခိၣ်န့ၣ်ဝဲနီၤ, လၢမူခိၣ်ဘီမုၢ်န့ၣ် အဝဲန့ၣ်မ့ၢ်ဝဲဒၣ် choir leader လီၤ. ဘၣ်ဆှၢတၢ်သးဝံၣ်ဝဲနီၤ, မ့ၢ်ပှၤတဂၤလၢအဘၣ်ဆှၢတၢ်သးဝံၣ်လီၤ. ဒီးအဃိသတးဒီး Lucifer န့ၣ် သ့ၣ်ညါဝဲဒၣ် the power of music ဝဲနီၤ, music န့ၣ်အိၣ်ဒီးအစိကမီၤလီၤန့ၣ် အဝဲသ့ၣ်ညါဝဲဂ့ၤဂ့ၤအဃိသတးန့ၣ် တုၤလၢဟီၣ်ခိၣ်အဆၢကတီၢ်န့ၣ် အဝဲသူဝဲဒၣ် music သ့ၣ်တဖၣ်ဒီး လ့ပစီဝဲဒၣ်ဝဲနီၤ, လ့ပစီဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်ဝဲနီၤ, ဒ်သိးကမၤတၢ် ပကတဲလၢကမၤတၢ်စုဆူၣ်ခီၣ်တကးနီၤ, ဝံၤဒီးကမၤတၢ်လၢတၢ်မူးဖံးမူးညၣ်နီၤ, ဝံၤဒီးကအဲၣ်ဒိးမၤတၢ်လၢပူထီၣ်လီထီၣ်တၢ်ဝဲနီၤ, အဝဲအံၤစ့ၢ်ကီးန့ၣ် Lucifer ဝဲနီၤ, လၢအမ့ၢ် music ဝဲနီၤ, လၢပတသူအီၤလၢ ပ intention လၢအတဂ့ၤအဆၢကတီၢ်န့ၣ် ဆှၢပှၤဆူပတၢ်အိၣ်မူလၢအခံးတကပၤစ့ၢ်ကီးလီၤ. ယဆိကမိၣ်ပကနၢ်ဟူဘူးအီၤလီၤ, ဒ်သိးယအဲၣ်ဒိးဒိသံနါဝဲနီၤ, တၢ်သးအံၤဒ်အံၤသ့ၣ်တဖၣ်ဝဲနီၤ, အဒိပမ့ၢ်အိၣ်ဒီးတၢ်ဂ့ၢ်တၢ်ကျိၤလၢ ပကသူၣ်ဟ့သးဟ့ပှၤတဂၤကအိၣ်အဆၢကတီၢ်ဝဲနီၤ, တၢ်သးဝံၣ်သ့ၣ်တဖၣ်အံၤန့ၣ် support ထီၣ်က့ၤပှၤ လၢပကအဲၣ်ဒိးလဲၤမၤအီၤတမံၤမံၤလီၤ. အဃိဒီးယအဲၣ်ဒိးတဲဝဲဒၣ်လၢ ပကနၣ်တၢ်သးဝံၣ်, ဘၣ်ဆၣ်သနာ်က့န့ၣ် တၢ်သးဝံၣ်အံၤန့ၣ် ပှၤသးစၢ်တနီၤနီၤဒုးကတဲဒၣ်လၢ this is just a song နီၤ, အတၢ်သးဝံၣ်လီၤ. ဘၣ်ဆၣ်သနာ်က့န့ၣ် တၢ်သးဝံၣ်သ့ၣ်တဖၣ်အံၤန့ၣ် လၢနတပာ်သူၣ်ပာ်သးအဆၢကတီၢ်န့ၣ် အဝဲနုာ်လီၤဆူနခိၣ်နူာ်တၢ်သ့ၣ်ညါဝဲနီၤ, ဒိးဘၢက့ၤနၤ, နုာ်လီၤဆူနသးပူၤ, ဟ့ၣ်နၤ emotional နီၤ, တၢ်သးဝံၣ်လၢနကနၣ်အီၤန့ၣ် မ့တမ့ၢ်လၢတၢ်သးဝံၣ်လၢ ပကတဲစံးထီၣ်ပတြၢၤတၢ်နီၤ, မ့တမ့ၢ်တၢ်သးဝံၣ်လၢအဂ့ၤန့ၣ်နီၤ, အခီပညီန့ၣ် ကဟ့ၣ်ဆူၣ်ထီၣ်နၤဒၣ်တၢ်ဂံၢ်တၢ်ဘါလၢနကမၤဘၣ် တၢ်ဒဲးဘးအလုၢ်အလၢ်လၢအတဂ့ၤသ့ၣ်တဖၣ်ဝဲနီၤ. အဃိသတးဒီးအဝဲကဲထီၣ်လၢနကမၤကမၣ်ဘၣ်တၢ်သ့ၣ်တဖၣ်သ့စ့ၢ်ကီးလီၤ. အဃိသတးဒီး ပမ့ၢ်ဟ့ၣ်ဂံၢ်ဘါမိၢ်ပၢ် သးပှၢ်သ့ၣ်တဖၣ်န့ၣ် ပာ်သူၣ်ပာ်သးနီၤ, သုဖိသ့ၣ်တဖၣ်ကွၢ်မနုၤလဲၣ်. အခဲအံၤပဘၣ်ပာ်သူၣ်ပာ်သးစ့ၢ်ကီး သုဖိသ့ၣ်တဖၣ်ကနၣ်တၢ်မနုၤလဲၣ်နီၤ, အလီၢ်အိၣ်လၢဝဲနီၤ, လၢ ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိသတးဒီး တၢ်သူၣ်အၢသးအၢန့ၣ် တမ့ၢ်ပှၤအဂၤဟဲထၢနုာ်န့ၢ်ပှၤသ့ဘၣ်, အိၣ်ဒၣ်ပထၢနုာ်ဒၣ်ပကစၢ်လၢပနၢ်ညါပူၤလီၤဝဲနီၤ. အဃိသတးတၢ်လၢပနၢ်ဟူအီၤသ့ၣ်တဖၣ် အဝဲသ့ၣ်တဖၣ်န့ၣ် အိၣ်ဒၣ်ပထၢနုာ်အီၤဒီး ကဲထီၣ်က့ၤဝဲနီၤ, တၢ်လၢအတဂ့ၤတဝါသ့ၣ်တဖၣ်အဃိသတးဒီး အလီၢ်အိၣ်လၢပကဘၣ်ပာ်သူၣ်ပာ်သးလၢတၢ်လၢပနၢ်ဟူအီၤသ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. ဒီးအဝဲအံၤမ့ၢ်ဒၣ်အကတၢၢ်လီၤ. အကတၢၢ်န့ၣ်မ့ၢ်ဝဲဒၣ် ပကစူးကါပကသူက့ၤ music သ့ၣ်တဖၣ်လၢပနီၢ်သးအတၢ်ဒိၣ်ထီၣ်အဂီၢ်ဒ်လဲၣ်. ဒီးပှၤကွဲးလံာ်တဂၤတဲဝဲဒၣ် Every lyric is a seed, every melody is a messenger. အဃိသတးဒီး ကယဲၢ်တၢ်ကဒိ တၢ်သးဝံၣ်အဖျၢၣ်ဖိသ့ၣ်တဖၣ်န့ၣ် ကဲထီၣ်ဝဲတၢ်အချံဖိသ့ၣ်တဖၣ်, ဖဲနနၢ်ဟူအီၤအဆၢကတီၢ်န့ၣ် တဆီဘၣ်တဆီနကနၣ်အီၤအါထီၣ်ဒီးကဲထီၣ်တၢ်အချံဘၣ်နီၤ. ဒ်န့ၣ်အသိးအ melody ဘၣ်နီၤ, အခီပညီတၢ်လၢအ support အီၤလၢတၢ်ဒ့တၢ်အူသ့ၣ်တဖၣ်န့ၣ် ကဲထီၣ်ဝဲ messenger နီၤ, တၢ်ကစီၣ်သ့ၣ်တဖၣ်လၢနတၢ်အိၣ်မူပူၤလီၤ. အဃိသတးဒီးဒ်သိးပတဲဝဲနီၤ အိၣ်ဒီးအစိကမီၤ, တၢ်သူၣ်ဝံၣ်သးဆၢအိၣ်ဒီးအစိကမီၤအသိးအဃိသတးဒီး ပကပာ်သူၣ်ပာ်သးအသုတဒိၣ်ဘၢပတၢ်ဆိကမိၣ်ဒီး ပသးအတၢ်ပလၢၢ်ဘၣ်, ခံစားချက် ပေါ့နော်, emotion feeling သ့ၣ်တဖၣ်တဂ့ၤ. ကတိၤဒိတဲပှၤလၢပကဘၣ်ပၢၤပသးလီၤ. ကယဲၢ်ပတၢ်နၢ်ဟူခဲလၢာ်ခဲဆ့န့ၣ် ပကဘၣ်ပၢၤအီၤန့ၣ်လီၤ. Music န့ၣ် ဟ့ၣ်ပှၤတၢ်မုၢ်လၢ်သ့အသိး မၤယံၤက့ၤပှၤဒီးကစၢ်ယွၤစ့ၢ်ကီးသ့ဝဲဒၣ်န့ၣ်လီၤ. အဃိသတးဒီး တနံၤညါအံၤ ပဝဲကိးနံၤနီၢ်ဂၤန့ၣ် ပအိၣ်ဘၣ်လၢထံကီၢ်လၢအပှဲၤဒီးတၢ်ဘၣ်ယိၣ်ဘၣ်ဘီ, ပမ့ၢ်ဘၣ်တဲန့ၣ် တၢ်အပှ့ၤကလံၤဒိၣ်, သးစၢ်သ့ၣ်တဖၣ်စ့ၢ်ကီးဘၣ်အိၣ်ဒီးတၢ်ကိၢ်တၢ်ဂီၤလၢတၢ်ဖံးတၢ်မၤ, ဒီးလၢတၢ်ကူၣ်ဘၣ်ကူၣ်သ့အဂီၢ်, ဒီးသးစၢ်တနီၤနီၤန့ၣ် တလဲၤတၢ်ဒ်သိး တၢ်ဘၣ်ယွၤအသးအကျဲဘၣ်, လုၢ်အကျဲ, အဃိသတးဒီး မိၢ်ပၢ်ထံဖိကီၢ်ဖိတနီၤနီၤစ့ၢ်ကီး အသးကဘၣ်ဒိဘၣ်ထံး, ကဘၣ်အိၣ်ဒီးတၢ်သးတဘၣ်လီၢ်ဘၣ်စးကအိၣ်ဝဲလီၤ. အဝဲန့ၣ်အဃိသတးဒီး ပကစူးကါက့ၤဝဲနီၤ တၢ်သူၣ်ဝံၣ်သးဆၢ, ပအီလီၤလံာ်စီဆှံ ဆိဆိလၢ်လၢ် မ့ၢ်တသ့ဒ်လဲၣ်န့ၣ် တၢ်သးဝံၣ်န့ၣ် ပသးဝံၣ်အီၤသ့လီၤ. အဃိသတးဒီး ပကဟံးန့ၢ်သကိးတၢ်ဂံၢ်တၢ်ဘါဝဲနီၤ ခီဖျိလၢတၢ်သးဝံၣ်, အဃိသတးဒီး worshiping daily ဝဲနီၤ, တဘၣ်ခိးတုၤလၢမုၢ်နံၤဒိၣ်ဘၣ်မး ပကဟဲသးဝံၣ်သကိးကမျၢၢ်ထါသးဝံၣ်တဂ့ၤနီၤ. ကိးနံၤဒဲးန့ၣ် ပသးဝံၣ်တၢ်လၢပဟံၣ်သ့, ပဖီတၢ်အခါပသးဝံၣ်သ့, ပအိၣ်ဒီးခရံာ်ဖိဟံၣ်ဖိဃီဖိဟါခီ တၢ်ဘါအဆၢကတီၢ် ပသးဝံၣ်သကိးသ့ဝဲနီၤ. အဝဲအံၤန့ၣ် ပကအိၣ်ဒီးတၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤလၢကိးနံၤဒဲးပတၢ်အိၣ်မူနီၤ, ဒ်သိးပကမၤဟါမၢ်ကွံာ် ပသူၣ်အၢသးသီ တၢ်တဘၣ်လီၢ်ဘၣ်စးသ့ၣ်တဖၣ်အဂီၢ်လီၤ. ဒီးခံခါတခါန့ၣ် pray with music မ့ၢ်နီၤ, တချုးလၢနဃ့ဘါထုကဖၣ်ဖးလံာ်စီဆှံန့ၣ် ပသူၣ်ဝံၣ်သးဆၢစံးထီၣ်ပတြၢၤကစၢ်ယွၤဘၣ်နီၤ, ပကမၤရှဲလဲထီၣ်ပသးလၢအဆိ ဝံၤဒီးပကဃ့တၢ်သကွံာ်ကညးဆူကစၢ်ယွၤအအိၣ်, အဝဲအံၤမ့ၢ်တၢ်အဂ့ၢ်တခါလီၤ. ဒီးသၢခါတခါန့ၣ် fight with music မ့ၢ်နီၤ, ဖဲတၢ်ကိၢ်တၢ်ဂီၤဘၣ်နၤအဆၢကတီၢ် ဒီးဒ်န့ၣ်အသိး တၢ်သူၣ်အုးသးအုးအိၣ်ဝဲအဆၢကတီၢ်ကအိၣ်ဝဲဒၣ်လီၤ. ပဝဲကိးနံၤဒဲးလီၤ ပဘၣ် fight လီၤပသးလီၤ. ပကနၣ်တၢ်ကစီၣ်သ့ၣ်တဖၣ်န့ၣ် ကဲထီၣ်စ့ၢ်ကီးတၢ်လၢအမၤလီၤဘှံးပှၤလီၤ. အဃိသတးဒီး ပကကနၣ်တၢ်ကစီၣ်ဒီး ပကသူၣ်အုးသးအုး ပကသးဒိၣ် ပကအဲၣ်ဒိး ပကတဲဒ်ထီဒုၣ်ထီဒါတၢ်အလီၢ်န့ၣ် ပကသူၣ်ဝံၣ်သးဆၢ တၢ်တဘၣ်လီၢ်ဘၣ်စးသ့ၣ်တဖၣ်အံၤန့ၣ် ပကနီၣ်ထူၣ်ထီၣ်ကွံာ်အီၤ ခီဖျိလၢတၢ်သူၣ်ဝံၣ်သးဆၢန့ၣ်တက့ၢ်. အကတၢၢ်န့ၣ် rest with music နီၤ. ဒီးတနံၤညါ ပစံးထီၣ်ပတြၢၤကစၢ်ယွၤ ဒီးပလဲၤသကိးမၤသကိးပတၢ်ဝံၤအလီၢ်ခံန့ၣ် တချုးလၢပမံန့ၣ် ပကဒိကနၣ်သကိးဘၣ်နီၤ တၢ်သူၣ်ဝံၣ်သးဆၢလၢအပာ်ဒိၣ်ကစၢ်ယွၤဘၣ်နီၤ ဒီးအဟ့ၣ်ပှၤတၢ်သူၣ်မံသးမံသ့ၣ်တဖၣ် ဒီးပမၤကတၢၢ်တနံၤပတၢ်အိၣ်မူဘၣ်နီၤ လၢတၢ်သူၣ်ဝံၣ်သးဆၢန့ၣ်သ့ဝဲဒၣ်န့ၣ်လီၤ. အဃိသတးဒီး အဝဲအံၤ မ့ၢ်တၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီးလၢပကမၤလိသကိး ထီဘိလၢပကအိၣ်ဒီးတၢ်စံးထီၣ်ပတြၢၤ ဒီးပကဒိးန့ၢ်ဘၣ် တၢ်အိၣ်မူအတၢ်မၤနၢၤ ဒ်ပှၤခရံာ်ဖိကိးဂၤဒဲးစုာ်စုာ်န့ၣ်လီၤ. စံးဘျုးပှၤကိးဂၤဒဲးလီၤ. တၢ်ဘျုး.